ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ် ဘၣ်ဃးဒီးလၢမုၢ်တြီၢ်ပူၤ တၢ်ဒုးအကစီၣ်မ့ၢ်ဂ့ၤ, ဒီးမုၢ်တြီၢ်ပူၤ ပယီၤသုးကလၢၤလၢအအိၣ်ဝဲဒၣ်ဖဲမဲာ်ဝ့ၤန့ၣ် အသုးမုၢ်သံၣ်ဘိ ဟဲတၢၤလီၤန့ၢ်အီၤတၢ်အီၣ်မ့ၢ်ဂ့ၤ, ဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢမုၢ်တြီၢ် news အတၢ်ကစီၣ်ပူၤနီၤ, ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤ အဝဲ ဘၣ်မနုၤလဲၣ်နီၤ ခီဖျိလၢပယီၤသုးသ့ၣ်တဖၣ်န့ၣ်နီၤ အဝဲတကတီၢ်ညါန့ၣ်ဒီး ဆှၢဝဲလၢခိတပၤန့ၣ်ဒီး တၢ်ကီတၢ်ခဲပိာ်ထွဲထီၣ်ခံအကလုာ်ကလုာ်လီၤ. ဘၣ်မနုၤလဲၣ် တကတီၢ်အံၤန့ၣ် မူခိၣ်ဒီးစူၤဒိၣ်ဒိၣ် ပယီၤသ့ၣ်တဖၣ်န့ၣ်ဒီး ကျဲးစၢးဆှၢဝဲဒၣ်တၢ်အီၣ်အါ ဘၣ်ဆၣ်ဒီးသုးမုၢ်ဒိၣ်သ့ၣ်တဖၣ်န့ၣ်ဒီး မၤတံာ်တာ်ဝဲသ့ၣ်အဃိန့ၣ်နီၤ တိဝဲတပၢၢ်ဘၣ်. ဒီး ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲအံၤ ဖဲလၢ တကတီၢ်အံၤ ပယီၤသုးမုၢ်ဒိၣ်သ့ၣ်တဖၣ် ဖဲအပှၤအိၣ်ဖဲမဲာ်ဝ့ၤသုးကလၢၤသ့ၣ်တဖၣ်န့ၣ်နီၤ အဝဲတၢၤလီၤန့ၢ်ဝဲဒၣ်တၢ်အီၣ်လၢကဘီယူၤ ခံဘ့ၣ်နီၤ. ဘၣ်မနုၤလဲၣ်နီၤ အဝဲ ကဘီယူၤန့ၣ်ဒီး အဝဲ ဒ်သိးဒီး အဟဲတၢၤလီၤတၢ်အီၣ်တဘျီညါန့ၣ်နီၤ သုးမုၢ်ဒိၣ်ကညီဒီကလုာ်သုးမုၢ်ဒိၣ်ဟံးအတၢ်သုတန့ၢ်တဂ့ၤအဂီၢ်န့ၣ်နီၤ အဝဲ အဟဲကးဃုာ်ဝဲ ဟဲခးလီၤထွဲဃုာ်န့ၢ်ဝဲတၢ်တဘ့ၣ်နီၤ. ဒီး လၢအ jet နီၤ fighter jet ဘ့ၣ်န့ၣ်နီၤ အဝဲဟဲခးန့ၢ်ဝဲတၢ်အဃိန့ၣ်နီၤ ဖဲလၢအဟဲတၢၤလီၤတၢ်တဘျီညါန့ၣ်နီၤ သုးမုၢ်ဒိၣ်ဟံးအတၢ်တန့ၢ်နီတမံၤဘၣ်နီၤ. အဃိန့ၣ်ဒုဒီးအဝဲအံၤ အမ့ၢ်ဆဲးမၤဝဲဒ်ဒ်ဒီးဒုဒီး ကကဲထီၣ်တၢ်ကီတၢ်ခဲလၢသုးမုၢ်ဒိၣ်မ့ၢ်ဂ့ၤ လၢကမျၢၢ်ထံဖိကီၢ်ဖိအဂီၢ်မ့ၢ်ဂ့ၤနီၤ ဘၣ်မနုၤလဲၣ် တၢ်အီၣ်တၢ်အီမ့ၢ်အိၣ်အါန့ၣ်ဒီး အဝဲသ့ၣ်ကဟူးဂဲၤအါထီၣ် ဘၣ်မနုၤလဲၣ် ဖဲလၢပမ့ၢ်ကွၢ်ကဒါက့ၤအပူၤကွံာ်နီၤ ခီဖျိလၢအဝဲသ့ၣ် တၢ်အီၣ်တၢ်အီ လၢ အသုးကလၢၤလၢအိၣ်ထူလံၤအသးသ့ၣ်တဖၣ်န့ၣ် ခီဖျိလၢတၢ်အီၣ်တၢ်အီတအိၣ်အါအဃိန့ၣ်ဒီး ဟူးဂဲၤဝဲတန့ၢ်ဘၣ်. တကတီၢ်ညါန့ၣ်နီၤ အဝဲတၢ်အီၣ်တၢ်အီဟဲအါထီၣ်ကဒီးလံ အကဘီယူၤဟဲတၢၤလီၤန့ၢ်အီၤတၢ်အီၣ်န့ၣ်ဒီး ဟံးဝဲန့ၢ်ခဲလၢာ် တၢ်ပီးတၢ်လီတၢ်ဖိတၢ်လံၤသ့ၣ်အဟံးဝဲန့ၢ်ခဲလၢာ်နီၤ အခီဖျိလၢ အကဘီယူၤဟဲခးစၢၤ န့ၢ်ဝဲဒၣ်လၢတၢ်ခိတၢ်ဃၢၤဒ်သိးဒီးပှၤသုတလဲၤဟံးတဂ့ၤအဂီၢ်န့ၣ်နီၤ အဝဲအံၤ တကတီၢ်အံၤ ပသ့ၣ်ညါလၢပသုးမုၢ်ဒိၣ်န့ၣ်ဒီး လဲၤဟံးအတၢ်တန့ၢ်နီတမံၤဘၣ်. အဃိန့ၣ် ပယီၤန့ၣ်ဒီး ဂံၢ်ဟဲဃုာ်ဆူၣ်ထီၣ်ကဒါတစဲးဖိလံနီၤ. ဘၣ်မနုၤလဲၣ် အဝဲသ့ၣ်န့ၣ် အိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤလၢကဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်လၢသုးက့ယဲၢ်ပူၤလီၤ. ဒီးအဝဲသ့ၣ်န့ၣ်ဒီး ကျဲးစၢးဆှၢတၢ်အီၣ် လၢခိတကပၤန့ၣ်ဒီး ခီဖျိလၢသုးမုၢ်ဒိၣ်သ့ၣ်တဖၣ်န့ၣ်ဒီး မၤတံာ်တာ်ကွံာ်အဝဲသ့ၣ် တဆီဘၣ်တဆီတတီဘၣ်တီၤအဃိန့ၣ်ဒီး ဆှၢဝဲတန့ၢ်ဘၣ်. ဆိကမိၣ်အီၤဒုဒီး ကဆှၢဝဲကန့ၢ်လီၤထဲလီၤမဲာ်ဝ့ၤတတီၤလီၤနီၤ. မ့ၢ်ဆှၢလၢ ဆှၢကဒီးတၢ်အီၣ်ဆူၣ်အဂၤန့ၣ်နီၤ အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ကန့ၢ်အတၢ်သပှၢ်ကတၢၢ်လီၤ. အဝဲအီၤဒုဒီး တၢ်ကစီၣ်န့ၣ်ဒီး ပအဲၣ်ဒိးတဲပၠးသုနီၤ ဒီးသုးက့ယဲၢ်တကတီၢ်ညါန့ၣ်ဒီး ကိးမုၢ်နံၤဒဲးဃၣ်ဃၣ်န့ၣ်ဒီး တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသ့ၣ်တဖၣ် တၢ်ဒုးအိၣ်ဒၣ်ကိးမုၢ်နံၤဒဲးလီၤနီၤ. အဝဲအံၤဘၣ်မနုၤ ခီဖျိပယီၤသ့ၣ်တဖၣ်န့ၣ် ဟူးဂဲၤထီၣ်အါ ဆှၢအါထီၣ်ပှၤနီၣ်ဂံၢ်မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤနီၤ အဝဲသ့ၣ်န့ၣ်ဒီး ထီဘိန့ၣ်ဒီးဃုကျဲ ဒ်သိးဒီးအဝဲသ့ၣ် ကတိၤပၢၢ်ဝဲဒၣ်တၢ်လၢအဆၢမုၢ်လၢ်ဆၢတုၤဝဲနီၤ. အဃိန့ၣ်အီၤဒုဒီး လၢတၢ်ဂ့ၢ်ဝဲန့ၣ်အဃိ သုးမုၢ်ဒိၣ်အနီၢ်ကစၢ်ဒၣ်ဝဲ သုးမုၢ်ဒိၣ်လၢတၢ်အဲၣ်ဘၣ်က့ၤထံကီၢ်ပှၤကလုာ် လၢအဝဲသ့ၣ်အလီၢ်ကျဲသနၢၣ်ဒၣ်ဝဲန့ၣ်နီၤ ကျဲးစၢးဝဲလၢအဂ့ၤကတၢၢ် ဒီးပၢၢ်ဆၢက့ၤဝဲနီၤ. အဃိန့ၣ်အီၤဒုဒီး ပအဲၣ်ဒိးတဲပၠးသုဘၣ်ဃးဒီးလၢ မုၢ်တြီၢ် news နီၤ အဝဲတၢ်ဒုးအကစီၣ်မ့ၢ်ဂ့ၤ ဒီးတၢ်လၢကဘီယူၤဟဲတၢၤလီၤန့ၢ်အဝဲသ့ၣ်တၢ်အီၣ်နီၤ အဝဲတပူၤကွံာ်ဒီး တၢၤလီၤနီၤ တယံာ်တဘၣ်နီၤ. အဃိန့ၣ် အဝဲအံၤဖဲလၢမဲာ်ဝ့ၤသုးကလၢၤန့ၣ်နီၤ တကတီၢ်အဝဲသ့ၣ်ဒိးန့ၢ်ဘၣ်တၢ်အီၣ်တၢ်အီလံနီၤ ဒီးတၢ်ဖိတၢ်လံၤတဆံးတက့ၢ်နီၤ. အဃိန့ၣ်အီၤဒုဒီး ပအဲၣ်ဒိးဒုးနၢ်ဟူ ပပှၤကညီလၢဟီၣ်ခိၣ်ဒီဖျၢၣ်နီၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ သုးက့ယဲၢ်မုၢ်တြီၢ်ဟီၣ်ကဝီၤပူၤနီၤ ပယီၤဟဲတၢၤလီၤန့ၢ်အပှၤတၢ်အီၣ်မ့ၢ်ဂ့ၤ ဒီးတၢ်ဒုးတၢ်ယၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤနီၤ. ဒီးတၢ်ကစီၣ်န့ၣ်မ့ၢ်ဒၣ်ပှဲၤလီၤ. ဒီးအဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးလၢမုၢ်တြီၢ် news အဝဲသ့ၣ်ပာ်ဖျါထီၣ်တၢ်ကစီၣ်စ့ၢ်ကီးန့ၣ်လီၤနီၤ. ဒီးသုကနုာ်လီၤကနၣ်ဘၣ်နီၤ အဝဲအိၣ်တဟံးန့ၢ်တၢ်ကစီၣ်တစဲးဖိနီၤ သုကနုာ်လီၤကနၣ်ဒီးသုကနၣ်မ့ၢ်ဝံၤန့ၣ်နီၤ အဝဲသုတဘၣ်သးပ့ၤနီၣ်သးစၢ်တဂ့ၤနီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒ်သိးဒီးပပှၤကညီဖိလၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲဘၣ်ဃးဒီးလၢသုးက့ယဲၢ်မုၢ်တြီၢ်ဟီၣ်ကဝီၤပူၤ တၢ်ဒုးအကစီၣ် ဒီးပယီၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသု လၢသုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ သု သုကပှဲၤဒီးတၢ်အီၣ်ကုၢ်အီပှဲၤန့ၣ်လီၤနီၤ. ခဲအံၤသုနုာ်လီၤကနၣ်သ့လံနီၤ. KNU မုၢ်တြီၢ်တၢ်ကစီၣ် လါယူၤ 17 သီ 2022, တၢ်ကစီၣ်ခိၣ်တီ ဒွဲၣ်လိၤကီၢ်ဆၣ်ဒီးဘူၣ်သိကီၢ်ဆၣ်တၢ်ဒုးကစီၣ် ဃုာ်ဒီးပယီၤသုးမီၤစိရိၤဟဲတ့ၢ်လီၤတၢ်ဖိတၢ်လံၤဖဲမဲၢ်ဝ့ၤ. တၢ်ကစီၣ်လၢပှဲၤ ပယီၤသုးမီၤစိရိၤသုးသ့ၣ်တဖၣ် ဟူးဂဲၤဝဲတပယူာ်ဃီ ဒ်သိးဒီး ကလုၢ်ဘၢဒိၣ်စိဝဲဒၣ်ကညီဖိသ့ၣ်တဖၣ်လၢတၢ်လီၢ်အပူၤအါတီၤ လီၤဆီဒၣ်တၢ် လၢမုၢ်တြီၢ်ကီၢ်ရ့ၣ်သုးက့ 5 အဟီၣ်ကဝီၤပူၤအဃိ တၢ်ဘၣ်သဂၢၢ်ခးလိာ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 အပှၤကိးနံၤဒဲးန့ၣ် ပသ့ၣ်ညါဘၣ်န့ၣ်လီၤ. လၢဒွဲၣ်လိၤကီၢ်ဆၣ်ဟီၣ်ကဝီၤပူၤ ဖဲလါယူၤ 13 သီ 2022 နံၣ်န့ၣ် မုၢ်ဃ့လီၤ 4 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ဝဲဒၣ်လၢပယီၤသုးမီၤစိရိၤဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 အသိၣ်ဒူသ့ၣ်တဖၣ် ဖဲထံဘၢခၣ်ထၣ် ဒီးဒ့ၣ်လီၤပူၤကျဲလီၤဆဲး မုၢ်ထီၣ်ကစၢၢ်ဖးဂီၤတဘျီ ဒီးတနံၤဃီဖဲအံၤ ဖဲဟါလီၤခီ 5 နၣ်ရံၣ်အဆၢကတီၢ် တၢ်ဒုးကဲထီၣ်စ့ၢ်ကီးကဒီးအသီတဘျီဖဲတၢ်လီၢ်တတီၤအံၤန့ၣ်လီၤ. တၢ်ဒုးကဲထီၣ်ဝဲဒၣ်ခံဘျီအံၤအဖီခိၣ် ပယီၤသုးမီၤစိရိၤ အပှၤသံဝဲဒၣ်ခံဂၤန့ၣ်လီၤ. ဘူၣ်သိကီၢ်ဆၣ်ဟီၣ်ကဝီၤတကပၤ ဖဲလါယူၤ 14 သီ 2022 နံၣ်န့ၣ် မုၢ်ဃ့လီၤ 1 နၣ်ရံၣ် 16 မံးနံးအဆၢကတီၢ် KNLA သုးက့နီၣ်ဂံၢ် 5 အပှၤနုာ်လီၤခးဝဲဒၣ်ပယီၤသုးမီၤစိရိၤဖဲ လၢၢ်တိသုးကလၢၤတဘျီ ဒီးဖဲဟါလီၤခီ 5 နၣ်ရံၣ် 6 မံးနံးအဆၢကတီၢ် နုာ်လီၤခးစ့ၢ်ကီးဝဲဒၣ်ဖဲ ခလရ 19 အသုးကလၢၤတဘျီန့ၣ်လီၤ. တၢ်ဒုးကဲထီၣ်ခံဘျီအဖီခိၣ် ပယီၤသုးမီၤစိရိၤတကပၤသံဝဲဒၣ်ခံဂၤ ဒီးဘၣ်ဒိဝဲဒၣ်တဂၤန့ၣ်လီၤ. လၢတၢ်န့ၣ်အဃိ လၢဒွဲၣ်လိၤကီၢ်ဆၣ်ဒီးဘူၣ်သိကီၢ်ဆၣ်ဟီၣ်ကဝီၤပူၤ ဖဲလါယူၤ 13 သီဒီး 14 သီ ခံသီအတီၢ်ပူၤအံၤ တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးမီၤစိရိၤအဘၢၣ်စၢၤအိၣ်ဝဲဒၣ်လွံၢ်ဘျီန့ၣ်လီၤ. ဒီးတၢ်ဒုးကဲထီၣ်လွံၢ်ဘျီအံၤအပူၤ ပယီၤသုးမီၤစိရိၤတကပၤသံဝဲဒၣ်လွံၢ်ဂၤဒီးဘၣ်ဒိဝဲဒၣ်တဂၤန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 အပှၤတကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် ဂံၢ်ခီၣ်ထံးပှၤဟံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢဒွဲၣ်လိၤကီၢ်ဆၣ် မဲၢ်ဝ့ၤကရူၢ်တကပၤ ဖဲလါယူၤ 13 သီ 2022 နံၣ်န့ၣ် ဂီၤခီ 11 နၣ်ရံၣ် 23 မံးနံးအဆၢကတီၢ် ပယီၤသုးမီၤစိရိၤအကဘီယူၤ ဟဲတ့ၢ်လီၤန့ၢ်ဝဲအပှၤသုးဖိသ့ၣ်တဖၣ် တၢ်အီၣ်တၢ်အီဒီးသုးတၢ်ပီးတၢ်လီ လၢကဘီယူၤခံဘ့ၣ်န့ၣ်လီၤ. ကဘီယူၤခံဘ့ၣ်အံၤ တဘ့ၣ်န့ၣ် ဟဲတ့ၢ်လီၤတၢ်ဘိၣ်ဒီး အတဘ့ၣ်န့ၣ်မ့ၢ်ဝဲဒၣ် ကဘီယူၤဒုးသုး ဟဲဟံးန့ၢ်တၢ်ဘံၣ်တၢ်ဘၢဒီးခးလီၤဝဲဒၣ် ကျိဖဲ အဝဲတဘ့ၣ်တ့ၢ်လီၤတၢ်အဆၢကတီၢ်န့ၣ်လီၤ. တၢ်ဘိၣ်လၢအဝဲသ့ၣ်တ့ၢ်လီၤသ့ၣ်တဖၣ် အိၣ်ဝဲဒၣ်အဘိၣ် 10 ဒီးခီဖျိလၢကဘီယူၤဒုးသုးဟဲဟံးန့ၢ်တၢ်ဘံၣ်တၢ်ဘၢဒီးခးလီၤကျိအဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 ပှၤမၤဝဲတန့ၢ်ဘၣ်န့ၣ်လီၤ.